လၢအံၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယကဟဲတဲ အဝဲလံာ်နၢ်ကၠါအဂ့ၢ်တစဲးဖိ, ပှၤတနီၤကသ့ၣ်နီၣ်ဘၣ်ဒၣ်ဟီၣ်ဆိသးဖဲအပူၤကွံာ်န့ၣ် အမံၤဟူထီၣ်ကဒီးတဘျီကဒီးနီၤ, လံာ်နၢ်ကၠါန့ၣ် အမံၤဟူထီၣ်န့ၣ် ယကတဲပၠးဒီပုၢ်ဒီဝဲၢ်သ့ၣ်တဖၣ်ဖုၣ်ဖုၣ်ကိာ်ဖိလီၤ. ယတတဲလၢအထီဘၣ်. တၢ်ဂ့ၢ်တၢ်ကျိၤန့ၣ် ဟဲသးဒ်အံၤ, အဝဲလံာ်နၢ်ကၠါန့ၣ် တၢ်တနံၤန့ၣ် အဝဲလဲၤဝဲဒၣ်လၢ supermarket တတီၤ လၢဝ့ၢ်ဘီကီးပူၤန့ၣ်, ဒီးဖဲအဝဲဒၣ်လဲၤဝဲအခါန့ၣ်ဒီး ပကတဲတ့ၢ်မးလၢ ကကၠီၤဝဲဒၣ်ဒီးထၢၣ်ဒီးမီၢ်သ့ၣ်နီၤ, ဒ်သိးဒီးပိာ်ပိာ်မုၣ်ဟးဝဲဒၣ်န့ၣ် ကလီၤကစူၤလီၤကစဲးဝဲဒၣ်ဒီးထၢၣ်ဒီးမီၢ်ဒီး phone မနုၤမတၤဒီး အဝဲလဲၤဝဲဒၣ်ဝံၤဘျီဒီး တိလီၤဝဲသးဒီး security သးစၢ်တဂၤ security သးစၢ်တဂၤန့ၣ် တၢ်ကိးအီၤဝံၤဘျီန့ၣ်ဒီး တၢ်ဃိအီၤမးနီၤ, တၢ်ဃ့ဃိကွၢ်အထၢၣ်, ကွၢ်ကွၢ်လၢထၢၣ်ပူၤန့ၣ် အိၣ်ဒီးမနုၤလဲၣ်, အခီပညီန့ၣ်ဒီး ဒ်သိးဒီး security အမူဒါလၢဘၣ်တၢ်ဟ့ၣ်လီၤအီၤအသိးန့ၣ် အဝဲဒၣ်ကိးစးဝဲဒၣ်လံာ်နၢ်ကၠါန့ၣ်လီၤ. ဒီးတသ့ၣ်ညါဝဲဒၣ်စ့ၢ်ကီးဘၣ်နီၤ, လၢတၢ်ကိးစးတဘျီန့ၣ် ကကဲထီၣ်ဝဲဒၣ်တၢ်ဂ့ၢ်ဖးဒိၣ်ဖးထီဖးထီဖးယွဲၢ်, နလံာ်နၢ်ကၠါန့ၣ်ဒုး ပှၤကိးစးကန့ၣ်ဘျီန့ၣ် အဝဲဂ့ၤကလံၣ်ဝဲဒၣ်ထံၣ်န့ၣ် မၤဘၣ်လီၤဝဲသ့အပျၢ်န့ၣ်, အသူၣ်တမုာ်အသးတမုာ်နီတစဲးဘၣ်, တဲဆူတဲဆါဝဲဒၣ် security တဂၤန့ၣ် ကိးမံၤကိးစ့ တဲဝဲဒၣ်န့ၣ် သးဝဲန့ၣ် သးမ့ၢ်ပှၤလၢအမံၤဒိၣ်သၣ်ဒိၣ်, မံၤဟူသၣ်ထီလၢယိၤကီၢ်ပူၤန့ၣ် ပှၤသ့ၣ်ညါသးကိးဒံကိးဂၤဒဲးလီၤ. နၤန့ၣ်နကဲမတဂၤလဲၣ် တဲဝဲဒၣ် နတသ့ၣ်ညါသးဘၣ်. သးဝဲန့ၣ် သးနုာ်လီၤခီၣ်ရ့သးလၢဘီကီးအကီၢ်ခိၣ်, သးနုာ်လီၤခီၣ်ရ့အသးလၢကီၢ်ကၠီၣ်တဲၣ်အဘျီၣ်ပူၤ, အဘျီၣ်လၢအပတီၢ်ထီ, အဘျီၣ်လၢအပတီၢ်ဖုၣ်, သးဖံးတၢ်မၤတၢ် သးအိၣ်ဒီးသး foundation သ့ၣ်တဖၣ်ဒီဒူၣ်ဒီထၢ, သးမၤစၢၤပှၤကညီဘၣ်ကီဘၣ်ခဲသ့ၣ်တဖၣ်, ဘၣ်ဃးလၢတၢ်သိၣ်တၢ်သီ အကလုာ်အကလုာ် တဲဝဲဒၣ်. သးဖံးတၢ်မၤတၢ်ကန့ၣ် သးအိၣ်ဒီးသးကလံၤဒၢ အ station မ့ၢ်နီၤ, အ radio station, သးအိၣ်ဒီးသးအိးထီၣ်ဝဲဒၣ်ပီရီလၢအမၤစၢၤပှၤဖှီၣ်ပှၤနး, သးမံၤဒိၣ်သၣ်ဒိၣ်တဘၢဘၢညါန့ၣ် နဃ့ဃိသးဒ်န့ၣ် နဆိကမိၣ်ဘၣ်ဒ်လဲၣ် တဲဝဲဒၣ်, နတသ့ၣ်ညါသးဘၣ် နကဲမတဂၤလဲၣ်. တဲဝဲဒၣ်ကန့ၣ်ဝံၤဘျီန့ၣ်ဒီး ပှၤသီၣ်ထီၣ်ဝဲဒၣ်ဖးဒိၣ်ဖးထီလၢ supermarket ပူၤန့ၣ်, တဲဝဲဒၣ်ထံၣ်န့ၣ် တကတၢၢ်လၢၤဘၣ်, တၢ်ပှၤတဂၤန့ၣ် တၢ်ထးခိၣ်ဘ့ၣ်ဒၣ်နးန့ၣ်န့ၣ် ဘျံးကနၣ်ဒံး တၢ်ကနၣ်အ့ၣ်ဂ့ၤမး, ကျ့ဃာ်ဝဲဒၣ်ထီဘိလီၤထးခိၣ်န့ၣ်, အဝဲဒၣ်ယါဝဲဒၣ် security သးစၢ်တဂၤန့ၣ် တၢ်အိၣ်နံၣ် 20 ဒံးဒီး ပှၤသးစၢ်ဖိလီၤ. န့ၣ်ဘျီန့ၣ် တဲဝဲဒၣ်အၢအၢသီသီ တဲဝဲဒၣ်ဖးဒိၣ်ဖးထီ ပှၤဟးထီၣ်ပှၤဟးလီၤလၢ supermarket ပူၤ ပှၤကညီဒီဒူၣ်ဒီထၢဒီး ပှၤကညီလၢကယၤဒီး ကွၢ်ဃီၤဝဲဒၣ်ပြး ပြးပြးကလၤန့ၣ်, အဝဲန့ၣ်ဒုးတကတၢၢ်လၢၤဘၣ်, အဝဲထုးထီၣ်ဝဲဒၣ် phone န့ၣ် အဝဲ live ဝဲဒၣ်ဒီး အ Facebook န့ၣ် live ဝဲဒၣ်ဒီး တဲဆူတဲဆါတဲအၢတဲသီဒီးဝဲဒၣ်ပှၤ security သးစၢ်တဂၤန့ၣ်, ကိးဝဲဒၣ် တဲဝဲဒၣ်အံၤ နကိးကွၢ် န security အခိၣ်လၢ supermarket ဖျၢၣ်ပူၤအံၤန့ၣ် မတဂၤလဲၣ်, ကိးမ့ၢ်ဟဲထံၣ်လိာ်သးဒီးသးထံၣ် ဘၣ်ကိၢ်ဘၣ်ဂီၤဃုာ်ဒီး security အခိၣ်တကးဒံးဘၣ်, ဘၣ်ကိၢ်ဘၣ်ဂီၤဃုာ်ဒီး ပှၤ supermarket အကစၢ်ဒီး ဘၣ်ဟဲကျဲၤဃူကျဲၤဖိးက့ၤတၢ်, န့ၣ်ဘျီန့ၣ် တဲဝဲဒၣ်လၢ security တဂၤန့ၣ် မ့ၢ်ဃ့ကညးက့ၤဝဲဒၣ်လံနၤကၢ်န့ၣ် တဲဝဲဃ့ကညးက့ၤအီၤမ့ၢ်ချ့, ဒီးလၢ video လၢ camera video ပူၤန့ၣ်ဒီး အဝဲထံၣ်ဝဲဒၣ်လၢ security တဂၤန့ၣ် အဝဲ ပကတဲတ့ၢ်မးလၢဘါလီၤဃ့ကညးဝဲဒၣ်လံနၤကၢ်န့ၣ် ခံဘျီ ခံထံၣ်, တဲဝဲဒၣ်လၢဝံသးစူၤလီၤ, လၢ ပကတဲတ့ၢ်မးလၢသးမၤန့ၣ်ဒီး တဲဝဲဒၣ်လၢသးမၤသးမူသးဒါလီၤ, တမ့ၢ်လၢသးကွၢ်နၤတဘၣ်မဲာ်မနုၤမတၤဘၣ် တမ့ၢ်ဘၣ်, သးတသ့ၣ် သးဝဲန့ၣ် သးတသ့ၣ်ညါလီၤသးဒီးနၤ လၢနီၢ်ကစၢ်တဂၤဘၣ်တဂၤ နီတဘျီဘၣ် တဲဝဲဒၣ်. အဃိသတးဒီးန့ၣ်ဒီး ဒ်သိးဒီးမူဒါအိၣ်သိးန့ၣ် တဲဝဲသးဘၣ်ဃိကွၢ်ပှၤကညီကိးဂၤဒဲးလီၤ. လံနၤကၢ်န့ၣ်တကတၢၢ်ဘၣ် တဲဝဲဒၣ် နဃ့ကွၢ်ပှၤကညီကိးဂၤဒဲးန့ၣ် တမ့ၢ်ဘၣ် တဲဝဲဒၣ်, နဘၣ်သးဃုသးတၢ်ကမၣ်လီၤ အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ, တဲဝဲဒၣ်ကန့ၣ် ဝံၤဘျီန့ၣ်ဒီး အတၢ်န့ၣ် အ live ဝဲဒၣ်ဝံၤဘျီန့ၣ် တကးဒံးဘၣ်နီၤ က့ၤလၢအကလံၤဒၢလီၢ်န့ၣ် အတဲလီၤတၢ်န့ၣ် အတဲအၢတဲသီ security တဂၤန့ၣ် တကတၢၢ်ဒံးဘၣ်. ဃုဝဲဒၣ်အတၢ်ကမူးတၢ်ကမၣ်ကိးမံၤကိးက့, အန့ၣ်မ့ၢ်န့ၣ် လီၤမုၢ်လီၤဖးလိာ်သးဝံၤလံနီၤ အဝဲဒၣ် supermarket အကစၢ်ဒီး security အခိၣ်အနၢ်ဖဲန့ၣ်သ့ၣ်တဖၣ်ဒီး ဟဲကျဲၤဃူကျဲၤဖိးက့ၤတၢ်ဝံၤဘျီ နာ်က့ၤယၤက့ၤလီၤ. ဒီးလၢခံဒီးန့ၣ် security တဂၤန့ၣ် အဝဲပကတဲတၢ်ကတိၤလၢအဖုၣ်န့ၣ်ဒီး မၤသးဒ်သိးဒီးဘၣ်တၢ်ဆီၣ်သနံးအီၤနးနးဝံၤဘျီဒီး အဝဲဘၣ်ဟးထီၣ်ကွံာ်ဝဲဒၣ်လၢတၢ်မၤလီၤ. ဘၣ်ဟးထီၣ်ကွံာ်လၢတၢ်မၤလီၤ. တဲဝဲဒၣ်မၤတၢ်ဖဲန့ၣ်တန့ၢ်တသ့လၢၤဘၣ်. ဒီးအဝဲဒၣ်တဲလီၤဖျါထီၣ်စ့ၢ်ကီးဝဲဒၣ်လၢတဲဝဲ security တဂၤန့ၣ်မ့ၢ်နီၤ, တဲဝဲဒၣ်လၢသးတၢ်အိၣ်မူန့ၣ် သးဘၣ်သဂၢၢ်စ့ၢ်ကီးဒီးတၢ်ကီတၢ်ခဲနးဒိၣ်မးန့ၣ်လီၤ. ဖဲသးအိၣ်ထီၣ်တၢ်ဂ့ၢ်တၢ်ကျိၤဒီးလံနၤကၢ်ဝံၤအလီၢ်ခံန့ၣ်လီၤ. သးဟးဃုတၢ်မၤန့ၣ် သးတၢ်မၤလၢသးမၤတ့ၢ်န့ၣ် သးဘၣ်ဟးထီၣ်ကွံာ်, မ့ၢ်ဝံၤဘျီန့ၣ် တဲဝဲဒၣ်သးသးသမူန့ၣ် အနးဖှီၣ် အခီပညီန့ၣ် သးမၤတၢ်လၢဘီကီးန့ၣ် သးန့ၢ်တနံၤသၢပီၢ် သးက့ၤအိၣ်လၢသးကစၢ်ဟံၣ်ဒီးသးဘၣ်တူၢ်ငါ, အိၣ်လၢတၢ်အံၤတခီနီၤ လၢစူရၣ်ထါနံၤလၢန့ၣ်ပၤန့ၣ် အဝဲ သးဘၣ်တူၢ်ငါက့ၤယီၤဝဲဒၣ် ပၢ်အသၣ်လၢပှၤတ့သိန့ၣ်မ့ၢ်နီၤ, သးဘၣ်က့ၤယီၤပၢ်အသၣ်န့ၣ် တနံၤန့ၣ် တပီၢ် 52 ပီၢ်နီၤ ဆိလီၤ ဘၣ်မၤတၢ်နးနးကျံၤကျံၤတဲဝဲ, အဃိသတးဒီးအဝဲန့ၣ် ပှၤလၢပကတဲတ့ၢ်မးလၢဒီပုၢ်ဒီဝဲၢ်လၢအဲၣ်ဒိးသ့ၣ်ညါ ဘၣ်ဃးဒီးတၢ်ကစီၣ်တခါန့ၣ် ပှၤဆှၢန့ၢ်ယၤလၢ Messenger ပူၤတဂၤခံဂၤ သံကွၢ်ဝဲဒၣ်, အဃိသတးဒီးတနံၤညါ ယဟဲရှဲပၠးက့ၤသုဝံၤလံ, ယဟဲရှဲပၠးက့ၤသုဝံၤလံ, လၢအဝဲဒၣ် security တဂၤန့ၣ် အလဲၤဃိဝဲဒၣ်လံနၤကၢ် ဒီးလံနၤကၢ်န့ၣ် အသးတမုာ်ဘၣ်, ဝံၤဘျီန့ၣ်ဒီး ဆီၣ်သနံးဝဲဒၣ် security တဂၤန့ၣ် အပတီၢ်တုၤလၢ ဘၣ်ဟးထီၣ်ကွံာ်ဝဲဒၣ်လၢတၢ်ဖံးတၢ်မၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လံနၤကၢ်အဂ့ၢ် လၢအကဲထီၣ်တ့ၢ်လံအသးဖဲ 3 သီ 4 သီ အတီၢ်ပူၤအံၤန့ၣ်လီၤ. မ့ၢ်ဘျီန့ၣ် အဂၤတခါကဒီးနီၤ, ဖဲမဂီၤနီၤ ယဆဲးပၠးကွၢ် အနီၢ်ကီၢ်စ့န့ၣ် အဟဲဝဲနုာ်လၢမဟါလံ ပှၤစ့ဟဲဝဲနုာ်တဂၤ 59 ပီၢ်, 59 ပီၢ်လၢစ့ယိၤနီၤ လၢသွီနုာ်ဝဲဒၣ်လၢ ကစံးကီၢ် bank လၢယ bank ပူၤန့ၣ် လၢကစံးကီၢ် bank အဃိသတးဒီး ယအဲၣ်ဒိးသ့ၣ်ညါ ပှၤဆှၢစ့တဂၤန့ၣ် မ့ၢ်မတၤဂၤလဲၣ်, သုဆှၢဃီၤန့ၣ် ဆှၢဃီၤလၢမနုၤအဂ့ၢ်လဲၣ်, တဲကျၢၤယၤတစဲးဖိ, အိၣ်ကတာ်ထီလၢယ bank ပူၤ ယၤန့ၣ်ယယံာ်တကဲထီၣ်ဘၣ်. အဃိသတး ယအဲၣ်ဒိးသ့ၣ်ညါက့ၤ, မ့မ့ၢ်လၢသုမ့ၢ်ဆှၢလၢအကျိၤအကျဲ သုမ့ၢ်ဆှၢတလၢဘၣ်ဖုးလၢတၢ်မၤဘူၣ်အကျိၤတခါခါဒီး တဲကျၢၤက့ၤယၤ, ဒ်သိးဒီးယကန့ၢ်သွီနုာ်ကဒါက့ၤအကျိၤအကျဲဝဲန့ၣ်, ဝံသးစူၤတဲကျၢၤယၤစဲးဖိ, ဒီးတၢ်လၢကျိၣ်စ့န့ၣ် အဂ့ၢ်အကျိၤန့ၣ် တဘၣ်မ့ၢ်ဂ့ၤ 10 မ့ၢ်ဂ့ၤ တပီၢ်မ့ၢ်ဂ့ၤ, မ့ၢ်ဟဲဝဲနုာ်န့ၣ် ပကဘၣ်သ့ၣ်ညါအဂ့ၢ်အကျိၤမ့ၢ်နီၤ, အအံၤန့ၣ် 59 ပီၢ်ညါ, စ့ဖးအါဖိညါ, မ့မ့ၢ်လၢ dollar ဒီးကဘၣ်လၢ 2 ပီၢ်ညါ သုယဆိကမိၣ်သး အဃိသတးန့ၣ်ဒီး အဝဲန့ၣ် တဲကျၢၤဘၣ်ဒီပုၢ်ဒီဝဲၢ်မ့ၢ်နီၤ, မ့မ့ၢ်ပှၤစ့ကစၢ်တဂၤဂၤဒီး မၤဖျါထီၣ်သးတစဲးဖိ ဒ်သိးဒီးယကသ့ၣ်ညါ, ဒီးပျးယၤတၢ်အုၣ်သးက့နီၤ, လၢစ့န့ၣ် နဆှၢဃီၤတပှၢ်ကတၢၢ်, တမ့ၢ်လၢ ဘံၣ်ထီၣ်မဲာ်တဲယၤလၢတၢ်တခါအံၤစ့ တမ့ၢ်ယၤန့ၣ်ဘၣ်နီၤ, ကဘၣ်အိၣ်ဒီးတၢ်အိၣ်သးမ့ၢ်နီၤ, အခီပညီနမ့ၢ်သွီနုာ်ခါန့ၣ် နတၢ်အုၣ်သးကဘၣ်အိၣ်တခါခါ ကကန့ၣ်မ့ၢ်နီၤ. Okay, တနံၤညါအံၤန့ၣ် အဝဲလံနၤကၠါအဂ့ၢ် ဒီးစ့ဟဲဝဲနုာ် 59 ပီၢ်အဂ့ၢ် ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.